တၢ်မူအထူအယိာ်န့ၣ် မ့ၢ်ဝဲယွၤအတၢ်ဟ့ၣ်ကီး, လံာ်စီဆှံအဆၢဖိတဖၣ်. အ့းဖ့းစူးအဆၢဒိၣ် 1 အဆၢဖိ 13 တုၤလၢ 14, လၢအဝဲဒၣ်အပူၤ, သုဝဲသ့ၣ်စ့ၢ်ကီးနၢ်ဟူတၢ်မ့ၢ်တၢ်တီအကလုၢ်အကထါ, တၢ်အုၣ်က့ၤခီၣ်က့ၤသုအတၢ်သးခုအကစီၣ်ဒီး, သုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး, သုဘၣ်တၢ်ဃံးဃာ်သုလၢသးစီဆှံဘၣ်ဃးဒီးအတၢ်စံးပာ်န့ၣ်လီၤ. အဝဲန့ၣ်မ့ၢ်တၢ်ဟ့ၣ်ကီးလၢပတၢ်န့ၢ်သါအဂ့ၤ, တုၤလီၤလၢပန့ၢ်တၢ်လၢတၢ်ပှ့ၤပာ်လၢပဂီၢ်, လၢတၢ်စံးထီၣ်ပတြၢၤအဝဲဒၣ်အလၤအကပီၤအဂ့ၢ်လီၤ. ယိၤဟၣ်အဆၢဒိၣ် 10 အဆၢဖိ 28 တုၤလၢ 29, ဒီးယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်ဝဲနီတခီၣ်ဘၣ်. ဒီးပှၤတဂုာ်န့ၢ်ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ယပၢ်လၢအဟ့ၣ်လီၤအီၤလၢယၤတဂၤန့ၣ်, ဒိးန့ၢ်ကယဲၢ်တၢ်ခဲလၢာ်, ဒီးပှၤဂုာ်န့ၢ်ပျီန့ၢ်အီၤလၢယပၢ်အစုပူၤတသ့နီတဂၤဘၣ်. 1 ယိၤဟၣ်သိတၢ်အဆၢဒိၣ် 5 အဆၢဖိ 13, တၢ်န့ၣ်တဖၣ်ယကွဲးန့ၢ်သု, ဒ်သိးသုကသ့ၣ်ညါလၢသုအိၣ်ဒီးတၢ်မူအထူအယိာ်, လၢသုစူၢ်က့ၤနာ်က့ၤယွၤအဖိခွါအမံၤအဃိလီၤ. ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. အ့းဖ့းစူးအဆၢဒိၣ် 4 အဆၢဖိ 30, ဒီးသုတဒုးသးအုးယွၤအသးစီဆှံတဂ့ၤ, လၢအဝဲဒၣ်န့ၣ်သုဘၣ်တၢ်ဃံးဃာ်သု, တုၤတၢ်ပှ့ၤက့ၤအမုၢ်တနံၤဘၣ်န့ၣ်လီၤ. 1 ပ့းတရူးအဆၢဒိၣ် 1 အဆၢဖိ 5, သုဘၣ်တၢ်ပၢၤသုလၢယွၤအစိအကမီၤလၢတၢ်နာ်အဃိ, ပၢလၢတၢ်အုၣ်က့ၤခီၣ်က့ၤလၢအအိၣ်ကတဲာ်ကတီၤအသးလၢအကဘၣ်တၢ်လီၣ်ဖျါထီၣ်အီၤဖဲတၢ်ကတၢၢ်အဆၢအကတီၢ်လီၤ. ဧ့ၤဘြံၤအဆၢဒိၣ် 6 အဆၢဖိ 18 တုၤလၢ 20, ဒ်သိး မ့ၢ်တၢ်ဂၢၢ်တၢ်ကျၢၤခံမံၤ, လၢယွၤကတိၤကဘျံးကဘျၣ်တသ့ဘၣ်သတးဒီး, ပှၤလၢအဃ့ၢ်ပူၤဖျဲးဒ်သိးအကမၤန့ၢ်တၢ်မုၢ်လၢ်အိၣ်လၢအမဲာ်ညါ, ပဝဲဒၣ်အံၤ, ပကန့ၢ်ဘၣ်တၢ်ခုၣ်တၢ်မုာ်ဖးဒိၣ်လီၤ. ပအိၣ်ဒီးတၢ်မုၢ်လၢ်အံၤ, ဒ်သးအနီၢ်သက့ၤအသိး, လၢအစဲဘူးဃာ်ဒီးအိၣ်ဂၢၢ်ဆိးကျၢၤဒီးနုာ်ဘၣ်လၢယၣ်ဘျးလီၤအသးအပူၤ, ဖဲပှၤဃ့ၢ်တၢ်လၢညါ, ယ့ၣ်ၡူးတဂၤ, လဲၤနုာ်ဘၣ်ဝဲလၢပဂီၢ်, ဒီးကဲထီၣ်ပှၤလုၢ်တၢ်အခိၣ်အထူအယိာ်, ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. ဧ့ၤဘြံၤအဆၢဒိၣ် 7 အဆၢဖိ 25, မၤသးဒ်န့ၣ်ဒီး, မ့ၢ်အမူဝဲတထံၣ်ဃီဒ်သိးအကဃ့ကညးတၢ်လၢပဂီၢ်သတးဒီး, အုၣ်က့ၤခီၣ်က့ၤပှၤလၢအဟဲဆူယွၤအအိၣ်လၢအီၤတဖၣ်န့ၣ်တုၤအလၢာ်သ့လီၤ. ယိၤဟၣ်အဆၢဒိၣ် 6 အဆၢဖိ 39, ကယဲၢ်ပှၤလၢအဟ့ၣ်လီၤယၤတဂၤလၢ်လၢ်န့ၣ်, ဒ်သိးယသုတဒုးဟါမၢ်တဂ့ၤ, မ့ၢ်ဒ်သိးယကဒုးဂဲၤဆၢထၢၣ်က့ၤအီၤလၢမုၢ်နံၤကတၢၢ်န့ၣ်, မ့ၢ်ပှၤလၢအမၢလီၤယၤတဂၤအသးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.